ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲး, အဝဲဒၣ်တဟါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤအိၣ်ဝဲဒၣ်ခံပတီၢ်လၢပသ့ၣ်ညါဝဲဒၣ်နီၤ. တၢတပတီၢ်န့ၣ်ကမ့ၢ်ဝဲဒၣ် ဖိသၣ်ဖိ 11 နံၣ်ခံဂၤလၢအလိာ်ကွဲဝဲဒၣ်ကျိဖးဒိၣ်ချံလၢတပိၢ်ဖးဘၣ်သ့ၣ်တဖၣ်လၢအမ့ၢ်ဝဲဒၣ်ပှၤကီးတရံးဝ့ၢ်ဖိ ဖဲကီးတရံးဝ့ၢ်ကိးဝီၤဒ့ခံအပူၤန့ၣ်ဒီး ဖိသၣ်ခံဂၤန့ၣ် သ့ၣ်ညါဘၣ်ဝဲဒၣ်လၢဘၣ်ဒိဝဲဒၣ်ဒီးကျိဖးဒိၣ်က့ၤတၢ်ပိၢ်ဖးထီၣ်တၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီးကီၢ်ကၠီၣ်တဲၣ်တကပၤ ဘၣ်ဃးဝဲဒၣ်လၢအသ့ၣ်မၤဝဲဒၣ်တၢ်ဘျၢလီၤကျိၣ်စ့ထိးနါလၢကီၢ်ပယီၤပူၤ ခီပညီဒ်သိးအဝဲ company တၢ်မၤသကိးတၢ်မ့ၢ်ဂ့ၤ တၢ်လဲၤသူၣ်လီၤဘှီလီၤ company တၢ်ဖံးတၢ်မၤအလီၢ်လၢ ကီၢ်ပယီၤပူၤသ့ၣ်တဖၣ်န့ၣ် အဝဲသ့ၣ်ကပတုာ်ကွံာ်ဝဲဒၣ်အသ့ၣ်တၢ်ဟူးတၢ်ဂဲၤသ့ၣ်တဖၣ် တၢ်ဘျၢလီၤကျိၣ်စ့ထိးနါဒီးဟးထီၣ်က့ၤဝဲဒၣ်လၢကီၢ်ပယီၤပူၤ ခီဖျိကီၢ်ပယီၤတၢ်အိၣ်သးတဂၢၢ်တကျၢၤဘၣ်ဒီး တၢ်ဒုးစ့ၢ်ကီးကတၢၢ်ညီညီဘၣ်အဂ့ၢ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါအံၤလၢတဟါညါအံၤဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ်မ့ၢ်ဝဲဒၣ်ဒ်မ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ် KNU ဒူပျၢ်ယၤကီၢ်ရ့ၣ် လၢပသ့ၣ်ညါကီးတရံးကီၢ်ဆၣ် ကီးတရံးအဝ့ၢ်ပူၤန့ၣ်နီၤ, လၢအမ့ၢ်ဝဲ KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ကီးတရံးအဝ့ၢ်ပူၤ ဖဲကဝီၤဒ့ခံန့ၣ် ပှၤဖိသၣ်ခံဂၤဟး ပှၤဖိသၣ်ခံဂၤန့ၣ် ခံဂၤနီၤ, ဖဲအပူၤကွံာ်ဝဲဒၣ် လါယူၤလံထီၣ်ဝဲဒၣ် 13 သီ 2024 နံၣ် အဝဲသ့ၣ်ထံၣ်န့ၢ်ဝဲဒၣ်ကျိဖးဒိၣ်ချံလၢအလီၤတဲာ်အိၣ်တ့ၢ်တပိၢ်ဖးဘၣ်နီၤ, တဖျၢၣ်ဒီး လၢအဝဲသ့ၣ်လဲၤထၢဝဲဒီးလိာ်ကွဲဝဲ ကျိဖးဒိၣ်အံၤ ကျိဖးဒိၣ်ချံအံၤ အဝဲသ့ၣ်လိာ်ကွဲဝဲဒီးကွံာ်လိာ်ကွဲလိာ်သးဒ်န့ၣ်သ့နီၤ, ကွံာ်ဝဲဒၣ်တၢ်ကပၤတခါခါ, ဒီးလီၤတဲာ်ပိၢ်ဖးထီၣ်ကဒါအဃိ အဝဲသ့ၣ်ခံဂၤလၢဘၣ်ဒိဝဲနးနးန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါယူၤလံ 13 သီ 2024 နံၣ် ကဘၣ်ဝဲဒၣ်ဖဲဂီၤခီအဆၢကတီၢ် ဖဲန့ၣ်အခါန့ၣ်မ့ၢ်နီၤ, ဖိသၣ်ခံဂၤလၢ အိၣ်ဝဲဒၣ်ဖဲကဝီၤဒ့ဖဲန့ၣ်တပူၤဃီလီၤ, ကဝီၤဒ့တဘ့ၣ်ဃီလီၤ, လၢအမ့ၢ်ဝဲဒၣ်ပိာ်ခွါဖိ လၢအသးနံၣ်အိၣ်ဝဲဒၣ် 11 နံၣ်ခံဂၤအံၤ, ဖဲအပူၤကွံာ်တၢ်ဒုးကဲထီၣ်တ့ၢ်တၢ်လီၢ်ဖဲန့ၣ်အိၣ်ဝဲဒၣ်စ့ၢ်ကီး ကျိဖးဒိၣ်ချံလၢအတပိၢ်ဘၣ် ပိၢ်မ့ၢ်ဂ့ၤ အတပိၢ်ဘၣ်သ့ၣ်တဖၣ်မ့ၢ်ဂ့ၤ အတပိၢ်ထီၣ်ဒံးဘၣ်တဖၣ်အိၣ်ဒံးတ့ၢ်ဝဲဒီး အဝဲသ့ၣ်ခံဂၤလဲၤထၢဝဲဝံၤ ဟးလိာ်ကွဲဝဲဒီးကွံာ်လိာ်ကွဲဝဲဒၣ်ဒီး ပိၢ်ဖးထီၣ်ကဒါအဃိ ဘၣ်ဒိဝဲအဟၢဖၢ သးနါပှၢ်ခီၣ်စု ခိၣ်သၣ်ဃံဒီးမိၢ်ပှၢ် ဖးဘၣ်ဝဲဒီးကျိဖးဒိၣ်အက့ဒီးတဂၤလၢဖှံဘၣ်အဝဲသ့ၣ်ခံဂၤလၢအံၤန့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် ပှၤကီးတရံးဝ့ၢ်ဖိလၢတအဲၣ်ဒိးပာ်ဖျါအမံၤဘၣ်တဂၤစံးဝဲဒၣ်ဒ်အံၤ, ကျိဖးဒိၣ်ချံလီၤတဲာ်တပိၢ်ဖးဘၣ်ဒီး အဝဲသ့ၣ်လဲၤထၢလိာ်ကွဲဝဲဒၣ်န့ၣ်လီၤ. တၢ်ဒုးဒုးကဲထီၣ်ဒုး ကဲထီၣ်ဝးဝးလၢကီးတရံးဝ့ၢ်ပူၤဒုးကိးမုၢ်နံၤဒဲးလီၤ. တၢ်ခးလိာ်သးဒီးကျိဖးဒိၣ်ဒုး အိၣ်ဝဲခံခီခံကပၤလၢာ်လီၤ. ကိးမုၢ်နံၤဒဲးလီၤ. ဘၣ်ဆၣ်ကျိဖးဒိၣ်ချံလၢတပိၢ်ဖးဘၣ်တဖျၢၣ်အံၤ မ့ၢ်အဟဲလီၤတဲာ်ဝဲ ဆၢကတီၢ်ဖဲလဲၣ် ခါဖဲလဲၣ်အီၤဒုးန့ၣ် တၢ်တယာ်တဘၣ်စ့ၢ်ကီးဘၣ် တၢ်န့ၣ်နကျၢကျံဘၣ်နီၤ, ဟဲလီၤလၢမုၢ်နၤတၢ်ခံးလီၤဖူး နသီၣ်ယဲန့ၣ် တၢ်မ့ၢ်တယာ်ဘၣ်မ့ၢ်နီၤ, ဒီးမ့ၢ်လီၤဆၢကတီၢ်ဖဲလဲၣ် ပှၤတယာ်တဘၣ်ဘၣ် တဲဝဲဒၣ်မ့ၢ်နီၤ, ဒီးနံၤဝဲန့ၣ် တဲဝဲဒၣ်မ့ၢ်နီၤ အဝဲတၢ်ကဲထီၣ်သးနံၤဝဲန့ၣ် တၢ်ကဲထီၣ်သးနံၤဝဲန့ၣ် တဲဝဲဒၣ် ဖိသၣ်ခံဂၤန့ၣ် လဲၤထံၣ်ဝဲဒီးလိာ်ကွဲဝဲဃဲးဃဲး ဟးထၢဝဲဒၣ်ဒီးဟးကွံာ်လိာ်ကွဲဝဲယဲန့ၣ်အသိးနီၤ, ကွံာ်လိာ်ကွဲန့ၣ်ဘၣ်ဒီးတၢ်န့ၣ်ကကွံာ်တၢ်ကပၤကၠိကၠိတၢ်ပိၢ်ထီၣ်ဒီးဘၣ်ဒိဝဲန့ၣ်လီၤ. တၢ်ကဲထီၣ်သးဒ်အံၤဝံၤအလီၢ်ခံနီၤ အဖီခိၣ်နီၤ တကပဝဲဒၣ်နီၤ တၢ်တယာ်ဝဲဒၣ်လၢတၢ်လီၢ်လၢအဂၤမ့ၢ်ဂ့ၤ လၢအဝဲ ကျိဖးဒိၣ်ချံသ့ၣ်တဖၣ်မ့ၢ်ဂ့ၤ တၢ်ဒုးကဲထီၣ်ဟီၣ်ကဝီၤမ့ၢ်ဂ့ၤ အဝဲဒၣ်ပတၢ်တယာ်ဝဲဒၣ်လၢနီၤ ကျိဖးဒိၣ်လၢအတပိၢ်ဖးဘၣ်သ့ၣ်တဖၣ်အံၤ ချံဒုးကအိၣ်တ့ၢ်ဒံးဝဲဒၣ်န့ၣ်အိၣ်ဝဲလီၤ. တၢ်အံၤအဖီခိၣ်လၢဖိဒံဖိသၣ်အဂီၢ် တၢ်ကိၢ်တၢ်ဂီၤ တၢ်ဘၣ်ယိၣ်အိၣ်ထီၣ်ဝဲဒၣ်န့ၣ်လီၤ. ဆၢကတီၢ်ခဲအံၤနီၤ ဖိသၣ်လၢအဘၣ်ဒိခံဂၤဘၣ်တၢ်ဆှၢဝဲသ့ၣ်ဆူဖၣ်အၣ်ဝ့ၢ် ပသ့ၣ်ညါလၢတီကလ့တၢ်ဆါဟံၣ်န့ၣ်လီၤ. တကပၤတခီ ကျိချံပှၤသၣ်မ့ၣ်ပိၢ်လၢ ဟးအိၣ် မ့ၢ်ကျိချံပှၤသၣ်ဒီးမ့ၣ်ပိၢ်လၢအဟးအိၣ်တ့ၢ်လၢ ဟးလီၤတဲာ် တပိၢ်ဘၣ်တဖၣ်အံၤန့ၣ် ပှၤရှဲပျီန့ၢ်ပှၤသဝီဖိအဂီၢ်စ့ၢ်ကီးတအိၣ်ဘၣ်နီၤ. ဘၣ်မနုၤဃိလဲၣ် အိၣ်လၢမီၤစိရိၤတၢ်ပၢဖီလာ်ဖဲန့ၣ်မး တအိၣ်စ့ၢ်ကီးဘၣ်နီၤ. ဆၢကတီၢ်ခဲအံၤစ့ၢ်ကီးနီၤ ကီးတရံးအဝ့ၢ်ချၢ KNLA, PDF ဒီး သုးမီၤစိရိၤအဘၢၣ်စၢၤ တၢ်ဒုးတၢ်ယၤကဲထီၣ်ဝဲဒိၣ်ဒိၣ်မုၢ်မုၢ်အဃိ တၢ်ခးလိာ်သးအိၣ်ဝဲဒၣ်ကိးမုၢ်နံၤဒဲးစ့ၢ်ကီးလီၤ. တၢ်ဂၢၢ်တၢ်ကျၢၤဒုးတအိၣ်ဒံးဘၣ်အဃိ တကပၤတခီ စးထီၣ်ဖဲလါအ့ဖြ့ၣ် 2024 အပူၤန့ၣ် သုးမီၤစိရိၤသ့ၣ်တဖၣ်ဟဲက့ၤနုာ်လီၤကဒါလၢကီးတရံးအဝ့ၢ်ပူၤဒီး အဝဲသ့ၣ်က့ၤဘှီဂ့ၤထီၣ်သူၣ်ထီၣ်က့ၤတၢ်လီၢ်တၢ်ကျဲ ကရၢကရိထီၣ်ဒီး ဟူးဂဲၤထီၣ်က့ၤဝဲဒၣ်လၢတၢ်ပၢတၢ်ပြးလၢဝ့ၢ်ပူၤအံၤအဖီခိၣ်အိၣ်ထီၣ်ဝဲဒီး ပှၤသဝီဖိလၢအဝ့ၢ်ပူၤ လၢအဃ့ၢ်တၢ်ဒုးတဖၣ် ဟဲက့ၤသုးလီၤအသးတဘျီတစဲးတဘျီတစဲးအိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲအိၣ်စ့ၢ်ကီးဝဲဒၣ်န့ၣ်လီၤန့ၣ် ပှၤဟီၣ်ကဝီၤဖိတဖၣ်စံးဝဲလီၤ. ဘၣ်ဆၣ်သနာ်က့ သုးမီၤစိရိၤတကပၤလၢဝ့ၢ်ပူၤ ပှၤသဝီဖိတၢ်ဘံၣ်တၢ်ဘၢလၢကမျၢၢ်အဂီၢ်တဖၣ် ဘၣ်ဃးဒီးစုကဝဲၤမ့ၣ်ပိၢ်လၢအလီၤတဲာ်အိၣ်တ့ၢ်တဖၣ်မ့ၢ်ဂ့ၤ, အဝဲတပိၢ်ဘၣ်သ့ၣ်တဖၣ်မ့ၢ်ဂ့ၤ အိၣ်မ့ၢ်တအိၣ်မ့ၢ် တဟးဆှဲပျီန့ၢ်ဝဲဒၣ်ပှၤကထံဖိကီၢ်ဖိကမျၢၢ်အဂီၢ်န့ၣ်ဘၣ်နီၤ, တဟးဆှဲပျီဝဲဒၣ်ဘၣ် တဲဝဲဒၣ်နီၤ. ဆၢကတီၢ်ဖဲလါမ့ၤအခါ ပှၤဃ့ၢ်တၢ်ဒုး ကမျၢၢ်တဂၤ ဟဲက့ၤနုာ်လီၤ မ့ၢ်ဝဲဒၣ်ပိာ်မုၣ်မနီၤ ဟဲက့ၤနုာ်လီၤအိၣ်ကဒါက့ၤလၢအကီၢ်တရံးအဝ့ၢ်ပူၤအံၤလီၤ. ဖဲအဝဲဟံၣ်ကရၢၢ်ပူၤန့ၣ် အဝဲယီၢ်ဘၣ်ကဒါဝဲမ့ၣ်ပိၢ်ဖဲဟံၣ်ကရၢၢ်ပူၤဒီးအခီၣ်တူာ်ဝဲဒၣ်စ့ၢ်ကီးန့ၣ် ဖဲလါမ့ၤအပူၤန့ၣ် ကဲထီၣ်သးအိၣ်ဝဲစ့ၢ်ကီးန့ၣ်လီၤ. တုၤဆၢကတီၢ်ခဲအံၤဒၣ်လဲာ်နာ်က့ တဲဝဲဒၣ် သုးမီၤစိရိၤတဖၣ်ခးတမှံကျိဖးဒိၣ်ကိးမုၢ်နံၤဒဲး ကိးမုၢ်နံၤဒဲး ဖဲဘၣ်သးခးဝဲ တၢ်ဆိကမိၣ်ထီၣ်န့ၣ် ကျိဖးဒိၣ်ချံတဖၣ်စ့ၢ်ကီး ဟးခးဝဲ လီၤတဲာ်ပိၢ်ဖးအိၣ် တပိၢ်ဖးဘၣ်အိၣ် ထလၢဝ့ၢ်အိၣ် လီၤတဲာ်က့ၤလၢကဝီၤဒ့ပူၤအိၣ် သဝီပူၤအိၣ်ဝဲ ပိၢ်တနီၤတပိၢ်တနီၤ ဘၣ်ဒိစ့ၢ်ကီးပှၤကမျၢၢ်အါထီၣ်ဝဲ ကွ့ၢ်ကွ့ၢ်န့ၣ်လီၤ. တဲဝဲဒၣ် တကပၤဒီးပှၤသဝီဖိလၢဝ့ၢ်ဖိတနီၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဘံၣ်တၢ်ဘၢတအိၣ်ဘၣ်အမဲာ်ညါ ဟဲက့ၤနုာ်လီၤအိၣ်အံၤ တုၤဒၣ်လဲာ်လၢမီၤစိရိၤပၢပြးဝဲၤကျိၤသနူတနီၤ ပှၤတနီၤနီၤဒၣ်လဲာ် လၢအဃ့ၢ်ပူၤကွံာ်သ့ၣ်တဖၣ်မ့ၢ်ဂ့ၤ, ဒီးတနီၤနီၤဒၣ်လဲာ်လၢ တၢ်အီၣ်တၢ်အီတၢ်ကီတၢ်ခဲကလုာ်ကလုာ်အဖီခိၣ်န့ၣ် အဝဲသ့ၣ် ဟးထီၣ်ခိၣ်ခံကဒါက့ၤဒီး အဝဲဃ့ၢ်ကဒါက့ၤဝဲဒၣ်န့ၣ် အိၣ်ဝဲဒၣ်တနီၤစ့ၢ်ကီးန့ၣ်လီၤ. တၢ်ကရၢကရိလၢအမ့ၢ်ဝဲဒၣ် Lyman and constitutional fusion, mutation, လၢအမ့ၢ်ဝဲဒၣ် Lyman and အဝဲကိးဒၣ်လၢ cluster mutation, အဝဲဒၣ် monitor အဝဲသ့ၣ်တၢ်ကရၢကရိတဖုလၢအမ့ၢ်ဝဲဒၣ်ဘၣ်ဃးဝဲဒၣ် ဖဲဘၣ်ဃးဝဲဒၣ်လၢ ဘၣ်ဃးဝဲဒၣ်လၢ ပှၤကွၢ်ဟုၣ်ကွၢ်စိးဟီၣ်လာ်မ့ၣ်ပိၢ်တၢ်ဘျးစဲကရၢတၢ်ဟူးတၢ်ဂဲၤတဖၣ်မ့ၢ်နီၤ, ခီပညီဒ်သိးပှၤလၢလူၤမၤနီၣ်မၤဃါဝဲဒၣ် ပှၤလၢ ဘၣ်ဒီးမ့ၣ်ပိၢ်လၢဟီၣ်လာ်မ့ၣ်ပိၢ်မ့ၢ်သ့ၣ်တဖၣ်အံၤန့ၣ် ဖဲအပူၤကွံာ်လါ December 2023 န့ၣ် ပာ်ဖျါထီၣ်တ့ၢ်ဝဲဒၣ် စးထီၣ်ဖဲမီၤစိရိၤဟံးထီၣ်တၢ်စိတၢ်ကမီၤ 2021 တုၤဃီ 2023 နံၣ် လါ December ဆၢကတီၢ်အခါန့ၣ် တဲဝဲဒၣ် ကမျၢၢ်သ့ၣ်တဖၣ်လၢဘၣ်သဂၢၢ်ဝဲဒၣ်ဒီး ဟီၣ်လာ်မ့ၣ်ပိၢ်တၢ်အဝဲပိၢ်ဖးထီၣ် တမ့ၢ်ထဲလၢအဝဲ တၢ်အဂၤဒံးဘၣ် မ့ၢ်ဒၣ်ထဲဟီၣ်လာ်မ့ၣ်ပိၢ်ဒီးကျိဖးဒိၣ်ချံလီၤတဲာ်တပိၢ်ဘၣ်သ့ၣ်တဖၣ်န့ၣ်လီၤ. လီၤတဲာ်ပိၢ်ဖးဒီးပှၤလဲၤယီၢ်ဘၣ်က့ၤ ပှၤလဲၤထွဲဘၣ်က့ၤဒ်န့ၣ်န့ၣ် တဲဝဲဒၣ် ကမျၢၢ်အံၤသံထီၣ်ဘၣ်ဝဲဒၣ်လၢ 1300 ဃၣ်ဃၣ်လံန့ၣ်လီၤ. အဃိန့ၣ် ပကလဲၤကဒီးဝဲတၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, ကၠီၣ်တဲၣ်ပတုာ်ကွံာ်ဝဲဒၣ်တၢ်ဘျၢလီၤကျိၣ်စ့ ထိးနါ ဒီးပနံာ်တၢ်ကၤ company တဖၣ်လၢကီၢ်ပယီၤပူၤနီၤ. တၢ်ဂ့ၢ်ဝဲအံၤန့ၣ်န့ၣ်ဒ် ကီၢ်ကၠီၣ်တဲၣ် တၢ်ဘျၢလီၤကျိၣ်စ့ထိးနါ လီၤလၢဝဲလၢကီၢ်အမဲရကၤ dollar အဝဲဒၣ် အ billion 700 မ့ၢ်နီၤ, 700 ကကွဲၢ်မ့ၢ်နီၤ, ကကွဲၢ် 700 အံၤန့ၣ် တဲဝဲဒၣ် တဖၣ်န့ၣ် အဝဲသ့ၣ်ဟးထီၣ်ကွံာ်ဝဲဒၣ်လၢကီၢ်ပယီၤအပူၤနီၤ. ခီပညီန့ၣ် တၢ်ဘျၢလီၤကျိၣ်စ့ထိးနါသ့ၣ်တဖၣ် စံးဝါယံၤတလဲၤထီၣ်လဲၤထီလၢၤဘၣ်မ့ၢ်နီၤ, အဝဲသ့ၣ်ဟးထီၣ်ကွံာ်ဝဲ company ကစၢ်တဖၣ်န့ၣ်မ့ၢ်နီၤ. ဆၢကတီၢ်ခဲအံၤ ကီၢ်ပယီၤဒီတဘ့ၣ်အပူၤ တၢ်ကဲထီၣ်သးဘၣ်ဃးဝဲဒၣ်ဒီးစုကဝဲၤတၢ်ဒုးတၢ်ယၤအဃိ စ့လၢအလီၤလၢဝဲဒၣ်လၢအမဲရကၤ dollar အကကွဲၢ် 700 လၢကၠီၣ်တဲၣ် company တၢ်ဘျၢလီၤ အဝဲ ကျိၣ်စ့ထိးနါတဖၣ် အဝဲသ့ၣ်ကဟးထီၣ်ကွံာ်ဝဲလၢကီၢ်ပယီၤပူၤအဃိ ကၠီၣ်တဲၣ်တၢ်ကစီၣ်တဖၣ်ပာ်ဖျါထီၣ်ဝဲလီၤ. ကီၢ်ဒီတဘ့ၣ်ဝးဝးလၢကီၢ်ပယီၤပူၤ သုးမီၤစိရိၤဒီးပှၤတၢ်ပၢၢ်ဆၢဖိအဘၢၣ်စၢၤ တၢ်ဒုးကဲထီၣ်အသး တၢ်ဒုးတၢ်ယၤတၢ်အိၣ်သးအံၤ လၢကပတုာ်ကွံာ်အသးညီညီအဂီၢ် အက့ၢ်အဂီၤတအိၣ်ဖျါဝဲဘၣ်အဃိ နီတစဲးဘၣ်အဃိ ကၠီၣ်တဲၣ် company တဖၣ် ကဟးထီၣ်က့ၤလၢကီၢ်ပယီၤပူၤ အိၣ်ဒီးတၢ်ရဲၣ်တၢ်ကျဲၤကတဲာ်ကတီၤထီၣ်အသးလံန့ၣ်လီၤ. သုးမီၤစိရိၤနီၤ ဖီၣ်ဂၢၢ်ဖီၣ်ကျၢၤဃာ်ဝဲဒၣ်တၢ်ဘျၢလီၤကျိၣ်စ့ထိးနါ company တၢ်နဲၣ်လီၤပှၤဟ့ၣ်စုနဲၣ်ကျဲဝဲၤလီၢ်ဟီၣ်ကဝီၤတၢ်ပာ်ဖျါတကပၤန့ၣ် ပာ်ဖျါထီၣ်ဝဲဒၣ်စရီပတီၢ်န့ၣ် အဖီခိၣ်န့ၣ် တဲဝဲဒၣ်ကီၢ်ပယီၤအပူၤန့ၣ် ကၠီၣ်တဲၣ်တၢ်ဖံးတၢ်မၤအလီၢ်အိၣ်ဝဲဒၣ်ခဲလၢာ် 155 ခါ အဖီခိၣ်န့ၣ် အဝဲသ့ၣ်ဘျၢလီၤဝဲကျိၣ်စ့ထိးနါ, အဝဲသ့ၣ်မၤန့ၢ်ဝဲဒၣ်တၢ်ထိးနါအမျးသ့ၣ်တဖၣ်န့ၣ် အဝဲထီဘိန့ၣ် န့ၢ်ဝဲဒၣ်လၢ 11 ကကွဲၢ်ဘျဲၣ်မ့ၢ်နီၤ, ခီပညီန့ၣ် အဝဲဘၣ်ဃးလၢ စီးပွားရေးကုန်သည် န့ၣ် ထိးနါန့ၣ် မၤန့ၢ်ဝဲတုၤလၢန့ၣ် တၢ်ဂ့ၢ်အံၤအဖီခိၣ် ကၠီၣ်တဲၣ်တကပၤ တၢ်ဘျၢလီၤကျိၣ်စ့လၢကီၢ်ပယီၤန့ၣ် န့ၢ်ဝဲဒၣ်တၢ်ထိးနါအါကတၢၢ်န့ၣ် မ့ၢ်ဝဲဒၣ်ထံကီၢ်သၢဘ့ၣ်တဘ့ၣ်အကျါ အဝဲသ့ၣ်မ့ၢ်ပှၤနီၣ်ဂံၢ်သၢ လၢတၢ်ဘျၢလီၤသကိးကျိၣ်စ့ဖဲကီၢ်ပယီၤအပူၤ လၢမုၢ်ကျိၤဝဲၤကွာ်တၢ်မၤန့ၢ် company ကျိၣ်စ့ထိးနါသ့ၣ်တဖၣ်လၢကီၢ်ပယီၤပူၤလီၤ. ထံဂုၤကီၢ်ဂၤအဂၤတဖၣ် တၢ်ဘျၢလီၤစ့ၢ်ကီးထိးနါကျိၣ်စ့သ့ၣ်တဖၣ်မ့ၢ်ဝဲဒၣ် 13.47 အမျးကယၤစ့ၢ်ကီးမၤန့ၢ်ဝဲဒၣ် တၢ်ဂ့ၢ်အံၤအဖီခိၣ် တၢ်ဘျၢလီၤကျိၣ်စ့ထိးနါ တၢ်တိာ်ပာ်ဝဲဒၣ် တၢ်တိာ်ကျဲတဖၣ်န့ၣ် ဟးထီၣ်ကွံာ်ဝဲဒၣ်လၢ ခီပညီကၠီၣ်တဲၣ်ပှၤသ့ၣ်တဖၣ်ဟးထီၣ်ကွံာ်ဒၣ်လၢ အဝဲခီပညီန့ၣ် company အဖျၢၣ် 50 လံ ဟးထီၣ်က့ၤလၢကီၢ်ပယီၤပူၤ လၢတၢ်ဂ့ၢ်အဃိ တၢ်မၤန့ၢ်က့ၤတၢ်ထိးနါလီၤစှၤကွံာ်ဝဲဒၣ် 7.1 ကကွဲၢ်အဃိ တၢ်ဂ့ၢ်အံၤအဃိ ကၠီၣ်တဲၣ် company တဖၣ် အိၣ်တ့ၢ်က့ၤဝဲဒၣ် 105 ခါ ဒီး တဒိးန့ၢ်ဘၣ်က့ၤတၢ်အထိးနါ ကအိၣ်ဒ့ၣ်က့ၤဒၣ်ထဲ သၢဖီလွံၢ်ကကွဲၢ်ထဲန့ၣ်လီၤမ့ၢ်နီၤ. သၢဖီလွံၢ်ကကွဲၢ်ထဲန့ၣ်လီၤအဃိ တၢ်ဘျၢလီၤက့ၤ အဝဲ တၢ်ဘျၢလီၤက့ၤ ကန့ၢ်အါကတၢၢ်က့ၤဝဲဒၣ် တဲဝဲဒၣ်ထဲ ကအိၣ်ဒၣ်က့ၤဝဲဒၣ်လၢ နီၣ်ဂံၢ် 3 တုၤနီၣ်ဂံၢ် 5 ပတီၢ်ကလီၤတုၤလၢန့ၣ်ညါမ့ၢ်နီၤ. အဃိ ပှၤကၠီၣ်တဲၣ် တၢ်ကစီၣ်လၢအမ့ၢ်ဝဲ Council English တကပၤပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်အံၤကၠီၣ်တဲၣ် လၢပသ့ၣ်ညါလၢ ဘၣ်ဃးပှၤမၤဘျးစဲမုၢ်ကျိၤဝဲၤကွာ်နီၤ ကိးဒၣ် ဖူဆၣ်ဆၣ် business မ့ၢ်နီၤ တၢ်ဘျးစဲအပှၤသ့ၣ်တဖၣ်န့ၣ် ဖဲလါ January တုၤဝဲဒၣ်လၢလါမ့ၤ 2024 အဆၢကတီၢ်အခါန့ၣ် ကီၢ်ပယီၤဒီးကီၢ်ကၠီၣ်တဲၣ်အဘၢၣ်စၢၤ ပနံာ်တၢ်ကၤတဖၣ်အတၢ်ထိးနါအိၣ်ဝဲဒၣ် 3 billion လၢအဝဲ အဝဲဒၣ်ကကွဲၢ်မ့ၢ်နီၤ သၢကကွဲၢ်န့ၣ် တဲဝဲဒၣ်မ့ၢ်နီၤ အဝဲသ့ၣ်န့ၣ် တဲဝဲဒၣ်မ့ၢ်နီၤ အကကွဲၢ် 300 အံၤန့ၣ် တဲဝဲဒၣ် sorry အဝဲသၢကကွဲၢ်အံၤန့ၣ် တဲဝဲဒၣ်မ့ၢ်ဝဲဒၣ်စ့လၢအအိၣ်ဖဲန့ၣ်လီၤ. ဘၣ်ဆၣ်သနာ်က့န့ၣ် ထဲ ဖဲ 2024 လီၤ စးထီၣ်ဖဲလါမ့ၤဝံၤအလီၢ်ခံန့ၣ် တဲဝဲဒၣ်လီၤဝဲဒၣ်တုၤလၢ 10.46 မျးကယၤအဃိ တၢ်ဆှၢနုာ်လီၤဝဲပနံာ်တၢ်ကၤလံၤအုၣ်သးတၢ်ပာ်ဖျါကီခဲထီၣ်စ့ၢ်ကီး တၢ်ဃံးတၢ်စ့ၤအိၣ်ထီၣ်ဒီးကၠီၣ်တဲၣ်တကပၤ တၢ်ဖိတၢ်လံၤ ရှုံးဝဲဒၣ်တုၤလၢ 1.7 billion လီၤဝဲ လီၤစှၤဒိၣ်န့ၢ်ဝဲဒၣ်အပူၤကွံာ်တနံၣ်န့ၣ် 11.81 မျးကယၤန့ၣ်လီၤ. တၢ်ဂ့ၢ်အံၤအဃိကၠီၣ်တဲၣ် တၢ်ဖံး sorry မ့ၢ်နီၤ တၢ်န့ၣ်အဃိကၠီၣ်တဲၣ်နီၤ တၢ်ဖံးလီၢ်မၤလီၢ် company လၢကီၢ်ပယီၤပူၤတဖၣ်ဒီးကီၢ်ကၠီၣ်တဲၣ် ဘၢၣ်စၢၤတၢ်ဟူးတၢ်ဂဲၤသကိးနီၤ တၢ်ဟူးတၢ်ဂဲၤသကိး company တဖၣ်အလုၢ်အပှ့ၤဒီးတၢ်ဘျၢလီၤဝဲစ့အပှ့ၤလီၤဝဲ တုၤလၢ 8.52 ဒီး လီၤလၢဝဲလၢအမဲရကၤ dollar န့ၣ် 1.2 ကကွဲၢ်အဃိ ဒီးတၢ်ဂ့ၢ်အံၤအဃိကီၢ်ပယီၤပူၤ တၢ်ဂၢၢ်တၢ်ကျၢၤတအိၣ်ဘၣ်အဃိ ထံဂုၤကီၢ်ဂၤလၢဘူးဒီးတဖၣ်စ့ၢ်ကီး ပတုာ်ကွံာ် မုၢ်ကျိၤဝဲၤကွာ်အါထီၣ်ဝဲ လၢတၢ်ဂ့ၢ်အံၤအဃိ တၢ်ဘျၢလီၤကျိၣ်စ့ ကီၢ်ကၠီၣ်တဲၣ်တကပၤ အ company တဖၣ် ဟးထီၣ်ကွံာ်ပတုာ်ကွံာ်ဝဲတၢ် အဝဲကူၣ်လဲၤမၤကၤဒီးကီၢ်ပယီၤန့ၣ် စးထီၣ်အသးလံန့ၣ်လီၤ. ခီပညီပှၤမၤတွဲလၢၤဘၣ်မ့ၢ်နီၤ company မ့ၢ်တကဲဘၣ်န့ၣ်နီၤ ဒ်သိးပူၤကွံာ်ကီၢ်အမဲရကၤနာ်က့လဲၤမၤဝဲ company လၢ ကၠီၣ်တဲၣ်လၢကါ မ့ၢ်တကဲဘၣ်န့ၣ် ဖျိးလီၤဒီး မ့ၢ်ဖျိးန့ၣ် ဝဲန့ၣ်ဘၣ်ဒိရၣ်နီၤ အဝဲန့ၣ်ပှၤတကဲဘၣ်ဒီးဟးထီၣ်က့ၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤ တၢ်ကစီၣ်လၢတဲပၠးဝဲဒၣ်ဒီပုၢ်ဒီဝဲၢ်လၢ အဝဲတၢ်အိၣ်သးခဲခဲလၢဘၣ်ဃးလၢမုၢ်ကျိၤဝဲၤကွာ်တၢ်အိၣ်သးတပၤမ့ၢ်နီၤ ထံကီၢ်တဘ့ၣ်လၢမုၢ်ကျိၤဝဲၤကွာ်မ့ၢ်ဖှီၣ်လီၤယာ်လီၤလံဘျီဒုန့ၣ် တၢ်ဖှီၣ်တၢ်နးန့ၣ်အိၣ်ထီၣ်လီၤနီၤ တၢ်ဖှီၣ်တၢ်နးတၢ်ပှ့ၤတၢ်ကလံၤဒီးဒိၣ်ထီၣ်ဒီး ခံမံၤတမံၤအီၤဒုန့ၣ် ခဲခဲန့ၣ် တၢ်အိၣ်သးကလုာ်လုာ်အဖီခိၣ်တကးဘၣ်မဲာ်ညါကလုာ်ဒူၣ်ဖိကျါမ့ၢ် ပှၤကညီဖိကျါမ့ၢ် လၢကျဲဘိဘိမံၤမံၤ တၢ်အိၣ်သးတဖၣ်မ့ၢ်ဝဲဒၣ်တၢ်ဒုးတၢ်ယၤလၢတၢ်ကွၢ်စိဝဲဒၣ်လၢကတၢၢ်သးကတၢ်သးတသ့ဘၣ်ညီညီန့ၣ်လီၤ. အဃိဒၣ်ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်နီၤ မုၢ်ဂီၤပလဲၤဝဲတၢ်ဂ့ၢ်တၢ်ကျိၤဘၣ်ဃးဝဲလၢမ့ၣ်ပိၢ်တၢ်လီၤတဲာ်သ့ၣ်တဖၣ်န့ၣ် ပနၢ်ဟူဘၣ်ခဲခဲလီၤ. ဒီးပထံၣ်ဘၣ်စ့ၢ်ကီးလီၤ ဖိသၣ်သ့ၣ်တဖၣ်ဒီး တကျၢတကျ့လဲၤထၢဘၣ်ဝဲဒ်န့ၣ်အိၣ်မးနီၤ ကဲထီၣ်သး အဝဲန့ၣ်မ့ၢ်ဝဲတၢ်အိၣ်သးတၢ်ကစီၣ်တဟါညါလၢအဝဲတၢ်အိၣ်သးလၢကီၢ်ပူၤတပၤန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ်မ့ၢ်ဂ့ၤ သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ လၢသုစူၢ်သုနာ်တစုလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုစ့ၢ်ကီးလီၤ. အိၣ်ဆူၣ်အိၣ်ချ့ကိးဂၤဒဲး မၤန့ၢ်အီၣ်ကဲပူၤဒုၣ်ပူၤဒါခဲလၢာ်ဝဲဒီပုၢ်ဒီဝဲၢ်မ့ၢ်နီၤ ထံၣ်လိာ်ကဒီးက့ၤသးလၢတၢ်ကစီၣ်မ့ၢ်လီၤတိၢ်လီၤဆီမ့ၢ်အိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်မ့ၢ်နီၤ. တၢ်တသီခံသီတၢ်ကိၢ်ဒိၣ်မးလၢပအိၣ်တပၤအံၤမ့ၢ်နီၤ ဒီးသုအိၣ်တပၤဒ်ပတယာ်တဘၣ်ဘၣ် ဂီၤမ့ၢ်ဂ့ၤ နံၤမ့ၢ်ဂ့ၤ ဟါလၢဂ့ၤ နၤလၢဂ့ၤ ခဲလၢာ်ခဲဆ့မ့ၢ်နီၤ တၢ်ဘျုးဒီပုၢ်ဒီဝဲၢ်ခဲလၢာ်နီၤ.